ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်ဖဲမဟါတခါ, တၢ်ကစီၣ်တခါအံၤန့ၣ် အဝဲ ယဟံးန့ၢ်လၢ ช่องเจ็ดสี အတၢ်ကစီၣ် ဘၣ်ထွဲဘၣ်ဃးလိာ်သးဒီးပှၤဖိသၣ်နွံနံၣ်တဂၤ လဲၤအီၣ်ဝဲဒၣ်ကၠိသရၣ်အကိၣ် ဝံၤဘျီန့ၣ်ဒီး ကၠိသရၣ်စံၣ်ညီၣ်အီၤအကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ ช่องเจ็ดสี ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ แม่โทษตัวเอง หลังลูก ป.1 ถูกครูตีตบ เพราะแอบกินขนมครู တဲဝဲဒၣ်လၢ မိၢ်တဂၤ တဲဝဲဒၣ်လၢသးတပာ်တၢ်ကမၣ်လၢပှၤအလိၤနီတဂၤဘၣ်, သးပာ်လီၤသးတၢ်ကမၣ်လၢသးနီၢ်ကစၢ်လိၤလီၤ. ဘၣ်မနုၤဃိသးလဲၣ် သးဖိန့ၣ်ဒီး တၢ်လဲၤအီၣ်ဝဲဒၣ်ကၠိသရၣ်အကိၣ်ဝံၤဘျီန့ၣ် သရၣ်စံၣ်ညီၣ်ဝဲဒၣ်သးဖိန့ၣ်လီၤ တဲဝဲဒၣ်. အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤ ကဲထီၣ်သးလၢတၢ်ဖှီၣ်တၢ်နးလီၤ တလၢတပှဲၤဘၣ်အဃိန့ၣ်ဒီး အဖိန့ၣ် လဲၤအီၣ်ဘၣ်ပှၤကိၣ်ကကန့ၣ်တၢ်လီၤနီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါလါထီၣ် 3 သီ 2025 ဖိသၣ်ပိာ်ခွါနွံနံၣ်တဂၤ မ့ၢ်ပှၤထီၣ်ကၠိအိၣ်တတီၤဒံးလီၤ. တၢ်တနံၤန့ၣ်ဒီး တၢ်ကစီၣ်န့ၣ် ပာ်ဖျါဝဲဒၣ်လၢအဝဲတလဲၤကၠီၤဘၣ်အစ့ဘၣ်, လဲၤထံၣ်ဝဲဒၣ်ကၠိသရၣ်မုၣ်တဂၤန့ၣ်ဒီး ပာ်လီၤဝဲဒၣ်ကိၣ်လၢအခိၣ်ဖီခိၣ်န့ၣ်, အဃိသတးဒီးန့ၣ်ဒီး အဝဲလဲၤအီၣ်ဝဲဒၣ်ကၠိသရၣ်မုၣ်တဂၤန့ၣ် အကိၣ်ဝံၤဘျီန့ၣ် ကၠိသရၣ်မုၣ်တဂၤသ့ၣ်ညါချုးဝဲဒၣ်ဘျီဒီး တီဝဲဒၣ်တၢ်ဖိသၣ်တဂၤန့ၣ် အမဲာ်ဒီး ပကတဲဒ်လဲၣ်ဒီး foot လဲၣ်မး တခါဃီလၢပှၤထိၣ်တၢ်ပဒွးတၢ် ruler ပှၤလၢဝါကိးဝဲဒၣ် ပယီၤကိး ဘ့တၢ် ဘၣ်လီၤဘၣ်ယၤ, တီဝဲဒၣ်တၢ်ဖိသၣ်တဂၤန့ၣ် အမဲာ်သၣ် တၢ်ထီၣ်ဂီၤတဲဝဲဒၣ်ကကန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးလၢ လမ်းပန်း လၢယိၤကီၢ်တတီၤ လဲၤကဒါက့ၤလၢ เชียงใหม่ လမ်းပန်း လၢန့ၣ်တကပၤန့ၣ်, အဃိသတးဒီးန့ၣ်ဒီး အမဲာ်သၣ်န့ၣ် ဂီၤဝဲဒၣ်ခံကပၤလၢာ်, ဝံၤဘျီန့ၣ်ဒီး အခၣ်ဒီးအနၢ်သ့ၣ်တဖၣ် အလီၢ်အိၣ်စ့ၢ်ကီးတဲဝဲဒၣ်. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် အဝဲ နီၢ်ကီၢ်န့ၣ် ပူၤကွံာ် 3 သီလံ တဲဝဲဒၣ်. မ့မ့ၢ်လၢတၢ်ဖိသၣ်တဂၤန့ၣ်ဒီး ခီဖျိလၢ ကၠိသရၣ်မုၣ်တၢ်စံၣ်ညီၣ်အီၤဆူၣ်တလၢအဃိန့ၣ် တၢ်ကစီၣ်တဲဝဲဒၣ်လၢလဲၤထီၣ်က့ၤကၠိမးတဘူၣ်လၢၤဘၣ်. မၤသးဒ်သိးဒီးထၢမံထၢမၣ် မၤဘူးမၤတံၢ်က့ၤ အဝဲဒၣ်ကၠိသရၣ်တဘူၣ်လၢၤဘၣ်. အဃိန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး လဲၤဝဲဒၣ်လၢ ဒူၣ်ဖိထၢဖိတဒူၣ်အံၤန့ၣ် အဒၢး လဲၤသံကွၢ်သံဒိးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် လၢနကၠိသရၣ်န့ၣ် ဘၣ်တီနၤတဘၢၣ်ဘၢၣ်န့ၣ်ညါ ကကန့ၣ်မး. ဖိသၣ်န့ၣ်ဒီး အဝဲတဲဖျါထီၣ်ဝဲဒၣ် တဲဝဲသးလဲၤထီၣ်ကၠိတၢ်တနံၤန့ၣ် သးမိၢ်တဟ့ၣ်လီၤသးစ့ဘၣ် တဲဝဲဒၣ်. အဃိသတးဒီးန့ၣ်ဒီး သးလဲၤထံၣ်ဝဲဒၣ်ကၠိသရၣ်မုၣ်အကိၣ်ကိးဝဲဒၣ်လၢ marshmallow ပာ်လီၤဃာ်ဝဲဒၣ်လၢစပွဲဖီခိၣ်တခါ တဘျုးခါညါ တဲဝဲဒၣ်ကိၣ်န့ၣ် ပာ်လီၤတဘျုးခါညါ အဃိသတးသးဟံးန့ၢ်ဝဲဒၣ်တခါ သးအီၣ်ဝဲဒၣ် မ့ၢ်တုၤလၢမုၢ်ထူၣ်ဘျီန့ၣ်ဒီး ကၠိသရၣ်မုၣ်တၢ်ကိးသးတၢ်စံၣ်ညီၣ်တပျ့ၤသး တီဝဲဒၣ်သး ဘိးပၤ ခံကပၤလၢာ်န့ၣ် 14 ထံၣ်, ဝံၤဘျီန့ၣ်ဒီး ဒဲဝဲဒၣ်သးထးခိၣ်အထံၣ် 10, ဝံၤဘျီန့ၣ်ဒီး ကၠိဝဲဒၣ်သးကိာ်ဘိ တဲဝဲ ဝံၤဘျီန့ၣ် စံၣ်ညီၣ်သး မၢသးလဲၤသ့ၣ်ဃၢၤတၢ်ဟးလီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤကၠိဖိပိာ်ခွါ 7 နံၣ်တဂၤအံၤအမိၢ် အသးအိၣ်ဝဲဒၣ် 48 နံၣ် တၢ်ကစီၣ်န့ၣ်ဒုးတကွဲးဖျါဝဲဒၣ်အမံၤအသၣ်ဘၣ်. အဝဲမ့ၢ်ပှၤလၢတူၢ်လဲၤတူၢ်ငါအီၣ်မုၢ်ဆ့ၣ်မုၢ်ဂီၤလီၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲတၢ်တဟါန့ၣ် ကၠိသရၣ်မုၣ်အတၢ် phone လၢသးအိၣ်ကစီဒီ တဲဝဲဒၣ်လၢသးဖိန့ၣ်ဒီး တၢ်လဲၤအီၣ်ဟုၣ် ကၠိသရၣ်မုၣ်အကိၣ် ဘၣ်ဆၣ်နာ်က့ဒီးလၢ အဝဲကၠိသရၣ်မုၣ်တီသးဖိဃီန့ၣ် ဒုးတဲပျးသးဘၣ် တဲဒုးတဲဝဲဒၣ်လၢ သးဖိလဲၤအီၣ်ဟုၣ်အကိၣ်တၢ်လီၤ တဲဝဲဒၣ်. ဒီးတုၤမ့ၢ်လၢဟါခီလီၤကၠိပျၢ်ဘျီန့ၣ်ဒီး အဝဲဒၣ် သးဖိခွါ အမုၢ်ဂၤဖါတံၢ်လဲၤအိၣ်န့ၢ်က့ၤလၢကၠိ ဝံၤဘျီန့ၣ်ဒီး ဟဲက့ၤကၠီၤဝဲဒၣ်လၢဒၢး, တုၤမ့ၢ်လၢသးလဲၤမၤတၢ်သးဟဲက့ၤ သးထံၣ်သးဖိတဂၤတၢ်တဒ်သိးလၢညါလၢၤဘၣ် တဲဝဲ. အဆ့ၣ်နီၤထၢမံထၢမၣ်အိၣ်လၢဟံၣ်မဲာ်ညါန့ၣ် ဝံၤဘျီန့ၣ်ဒီး အဘိးပာ်လိာ်ဒီးထီၣ်ဂီၤထီၣ်လုာ်, ဝံၤဘျီန့ၣ်ဒီး သးကွၢ်ဒုးတမ့ၢ်တၢ်လၢၤဘၣ် တၢ်တခါအံၤ သးသံကွၢ်သံဒိးဝဲဒၣ် သးဖိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤကဲထီၣ်သးကကလဲၣ်ဒ်န့ၣ်မး. ဝံၤဘျီန့ၣ်ဒီး သးဖိအတၢ်တဲသး သးလဲၤအီၣ်ဝဲဒၣ်ကၠိသရၣ်မုၣ်အကိၣ် ဝံၤဘျီန့ၣ်ဒီး သရၣ်မုၣ်တၢ်တီသးန့ၣ်လီၤ. တုၤမ့ၢ်လၢသးနၢ်ဟူဘၣ်တၢ်ဂ့ၢ်တၢ်ကျိၤကကန့ၣ်ဘျီန့ၣ်ဒီး သးသးဘၣ်ဒိဒိၣ်မး တဲဝဲ. တၢ်တနံၤန့ၣ်ဒီး တမ့ၢ်လၢသးသးပ့ၤနီၣ်ဟ့ၣ်လီၤသးဖိစ့ဒုးတမ့ၢ်ဘၣ် တဲဝဲ. ဘၣ်ဆၣ်နာ်က့ဒီးဟဲသးခီဖျိလၢသးစ့တအိၣ်ဘၣ်တီတီတမျိုးလီၤ. အဃိသတးဒီးန့ၣ်ဒီး မ့ၢ်သးတၢ်ကမၣ်လီၤ လၢသးစံးတအိၣ်လၢကဟ့ၣ်လီၤ သးဖိလၢကလဲၤကၠီၤဝဲဒၣ်လၢကၠိဘၣ်, ဒီးသးဆိကမိၣ်ကဒါက့ၤဒီး သးကညီၤဘၣ်သးဖိဒိၣ်မး တဲဝဲသးမၤတၢ်တဘၣ်နီတမံၤဘၣ်. ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤဒီး လဲၤဟူထီၣ်ဝဲဒၣ်လၢသဝီသးပှၢ်သ့ၣ်တဖၣ်အနၢ်ပူၤ ဘၣ်ဆၣ်နာ်က့ဒီးန့ၣ်ဒီး လၢခံဘျီန့ၣ်ဒီး သဝီသးပှၢ်န့ၣ် အဝဲ တၢၣ်ပီၣ်တၢၣ်ပီလိာ်သး မ့ၢ်ကဘၣ်မၤဒ်လဲၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢကၠိသရၣ်တဂၤ ကဘၣ် စံၣ်ညီၣ်ပှၤဖိသၣ်နီၢ်ဆံးဆံးကိးဖိတဂၤ အပတီၢ်တုၤလၢညါအံၤ တုၤလၢသးဖိန့ၣ် လဲၤထီၣ်က့ၤကၠိတဘူၣ်လၢၤဘၣ် ကကန့ၣ်မး အဃိသတးဒီးန့ၣ်ဒီး တနီၤနီၤန့ၣ် တဲဝဲဒၣ်လၢတကြၢးဘၣ်ဟ့ၣ်သရၣ်မုၣ်ဝဲအံၤအိၣ်ဖဲအံၤလၢၤဘၣ်. ခဲကီး ကတီၢ်ဘၣ်ဖုးပှၤကၠိဖိ ဒ်အံၤဧါ တဲတဘၣ်ဘၣ် ကကန့ၣ် အဃိသတးဒီးန့ၣ်ဒီး လၢခံဘျီန့ၣ် ပကတဲတ့ၢ်မးလၢတၢ်ဂ့ၢ်န့ၣ် ဟူထီၣ်သါလီၤဝဲဒၣ် ဒိၣ်ထီၣ်ဝဲဒၣ်ရုၢ်ရုၢ် သဝီသးပှၢ်ဝံၤဘျီန့ၣ်ဒီး ပာ်ဖှိၣ်ထီၣ်လိာ်ဝဲဒၣ်အသးဒီးကိးဝဲဒၣ် စးရဝတ်ကမနၣ် လၢသဝီပူၤ ဝံၤဘျီန့ၣ်ဒီး အဝဲလဲၤထံၣ်လီၤစ့ၢ်ကီးဝဲဒၣ်အသးဒီးကမနၣ် လဲၤထံၣ်လီၤဝဲဒၣ်အသး ဒီးသဝီသးပှၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်မး လဲၤထံၣ်လီၤသးဒီးပှၤဖိသၣ် 7 နံၣ်တဂၤအံၤ အဃိသတးလဲၤကွၢ်ဝဲဒၣ်ဒီးမ့ၢ်သပှၢ်ကတၢၢ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်အသးဒ်အံၤ အဃိသတးဒီးန့ၣ်ဒီး အဝဲကွဲးလီၤဝဲဒၣ်အသး လဲၤတၢၣ်ဝဲဒၣ် ကၠိသရၣ်မုၣ်တဂၤအံၤန့ၣ် လၢပၢၤကီၢ်အရူန့ၣ်လီၤ. ဝံၤဘျီန့ၣ် အနီၢ်ကီၢ်န့ၣ်ဒုးတဲဝဲဒၣ် တိခိၣ်န့ၣ် မၤသးဒ်သိးဒီးပၢၤကီၢ်န့ၣ် တဘၣ်သးဟံးတၢ်မူးတၢ်ရၤက့ဘၣ်. ပၢၤကီၢ်န့ၣ် ဘၣ်ယိၣ်ဝဲဒၣ်စံးကၢအံၤ တဲဝဲဒၣ်လၢနကလဲၤတၢၣ်ကၠိသရၣ်န့ၣ်မ့ၢ် ကၠိသရၣ်မ့ၢ်တၢၣ်ခိၣ်ခံကဒါက့ၤနၤလၢနဖိန့ၣ် အီၣ်ဟုၣ်တၢ်မး နကမၤကကၢလီၤ. အဃိသတးဒီးန့ၣ်ဒီး အဝဲနာ်က့ပျံၤထီၣ်တၢ်ကယီယီအံၤ ခီပညီပှၤမ့ၢ်တၢၣ်ခိၣ်ခံကဒါကီးကန့ၣ်ဒီး မ့ၢ်ဘၣ်ထီၣ်ရူထီၣ်တ့အီၤ ဘၣ်ငါပီၢ်ရီမနုၤမတၤ ကလၢာ်ဒီးကျိၣ်လၢာ်ဒီးစ့ဒၣ်စ့ဒီးတအိၣ်က့ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲတၢၣ်ပီၣ်လိာ်သးဘျီန့ၣ် ကၠိသရၣ်တခီန့ၣ်ဒီး အဝဲ အဝံသးစူၤတမ့ၢ်ကၠိသရၣ်ဘၣ် အဝဲသဝီသးပှၢ်ဒူသဝီခိၣ်နၢ်ဃီန့ၣ် တဲဝဲဒၣ်လၢတၢ်ဂ့ၢ်ဝဲန့ၣ် တမ့ၢ်တၢ်ဂ့ၢ်တခါဃီဘၣ် တဂၤတမျိုးလီၤ. အဝဲန့ၣ်မ့ၢ်တၢ်ယိၤတဲဝဲ ทำร้ายร่างกาย မး တၢ်မၤဒၢၣ်ပှၤဖိသၣ် မ့ၢ်တၢ်မၤဆါဘ့ၣ်ဆါကု ပှၤဂုၤပှၤဂၤအတၢ်မူးတၢ်ရၤ အဃိသတးဒီးန့ၣ် ပကဘၣ်လဲၤတၢၣ်လီၤ. လၢခံဘျီန့ၣ်ဒီး တဲဝဲဒၣ်လီၤဂာ်ဘၣ်ယၤလၢ အဝဲပၢၤကီၢ် ဘၣ်တူၢ်လိာ် ဘၣ်အၢၣ်လီၤ ဘၣ်ဟံးန့ၢ်ဝဲဒၣ်အသွဲသ့ၣ်တဖၣ်တၢ်ဂ့ၢ်တၢ်ကျိၤ ဘၣ်ကွဲးနီၣ်ကွဲးဃါဝဲဒၣ်လီၤလၢတၢ်မၤနီၣ်မၤဃါအပူၤန့ၣ်လီၤ. ဝံၤဘျီန့ၣ်ဒီး ကၠိသရၣ်မုၣ်တဂၤအံၤန့ၣ် တုၤမ့ၢ်လၢ အဝဲသ့ၣ်ညါဝဲတၢ်ဂ့ၢ်တၢ်ကျိၤလၢပှၤလဲၤတၢၣ်အီၤလၢပၢၤကီၢ်ရူဘျီလံန့ၣ် တၢ်ကစီၣ်တဲဝဲဒၣ်လၢအဝဲ phone ဃီၤဝဲဒၣ်လၢကရူၢ်ခိၣ်အအိၣ် ဃ့ကညးဝဲဒၣ်လၢ တဘၣ်ဟံးသးတၢ်ဂ့ၢ်ဝီနီတမံၤဘၣ် ကကန့ၣ်မး အဃိသတးဒီးန့ၣ်ဒီး တဲဝဲဒၣ်တၢ်ဂ့ၢ်ဒီးကဲထီၣ်သၢသီညါလံက့ၤ အဃိသတးဒီးသးဝဲသနာ်က့ဒီးသး ပီၢ်ယၢ်လီၤသးသး ကၠိသရၣ်မုၣ်န့ၣ်မး တဲဝဲဒၣ်လၢသးပီၢ်ယၢ်လီၤသးသး အဃိန့ၣ်ဒီးတကြၢးဘၣ်လၢ တၢ်ဂ့ၢ်တၢ်ကျိၤဒ်အံၤကဲထီၣ်ဘၣ် တဲဝဲဒၣ်ကကန့ၣ် မ့မ့ၢ်လၢကရူၢ်ခိၣ်ဃီဒုး တဲဆၢကဒါက့ၤ ကၠိသရၣ်မုၣ်တဂၤန့ၣ် တဲဝဲဒၣ်ဒီး နမၤတၢ်အံၤထီၣ်ဘးသၢသီညါလံ နပီၢ်သ့ၣ်ညါလီၤ နတၢ်ကမၣ်ခါခါအံၤလၢ် အဃိသတးဒီးန့ၣ် တဲဝဲဒၣ် ပှၤမ့ၢ်တသ့ၣ်ညါန့ၢ်ထွဲ နတၢ်မၤဒၢၣ်ပှၤဖိသၣ်တဂၤအံၤဘၣ်ဒုးဘၣ်ဒီး နကအိၣ်ဒၣ်အ့ၣ်အ့ၣ်ဆ့ဆ့လီၤ. အဃိန့ၣ် တဲဝဲဒၣ်လၢပကပျၢ်ကွံာ်နၤ လၢနကအိၣ်ဒီးပှၤဖိသၣ်ကကါအံၤတကဲထီၣ်ဘၣ်. နမ့ၢ်ကၠိသရၣ်တဂၤလၢအသကဲးပဝး အဲၣ်ဒိးတဲဝဲဒၣ်လၢလီၤဘၣ်ယိၣ်မး ခဲကီး နတတီထဲတၢ်တဂၤအံၤတဂၤဘၣ် ဘၣ်တဘၣ်ခါဆူညါနကတီဒံးပှၤဖိသၣ်တဘျုးဂၤတဲတဘၣ်ဘၣ်. အဃိသတးဒီးန့ၣ်ဒီး ပှၤဟံးန့ၢ်ဝဲဒၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပှၤလဲၤတၢၣ်အီၤလၢ ပၢၤကီၢ်န့ၣ်လီၤ. မ့မ့ၢ်လၢပှၤဖိသၣ်ဃီန့ၣ်ဒုးတဲဝဲဒၣ်လၢ ခဲခါအံၤန့ၣ် အတၢ်န့ၣ်ဖးနးညါ မၤသးဒ်သိးဒီး မၤဘူးမၤတံၢ်ပှၤဂၤတဘူၣ်လၢၤဘၣ် အယိၤကၢ် အမၤသးကကန့ၣ်မး ပျံၤထီၣ်တၢ် အဃိသတးဒီးန့ၣ်ဒီး ဒ်သိးဒ်တဲ လၢခံဘျီန့ၣ်ဒီး ပှၤလဲၤတၢၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ လၢပၢၤကီၢ် လၢတၢ်မၤဒၢၣ်မၤလီၤ ဘ့ၣ်ကုဖံးညၣ်အတၢ်မၤဒၢၣ်မၤလီၤ သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးကၠိသရၣ်တဂၤအံၤ အတၢ်သကဲးပဝးဒ်အံၤန့ၣ် တဲဝဲဒၣ် ကဘၣ်တၢ် အိၣ်ဖှိၣ်တၢၣ်ပီၣ်သကိးကဒီးတဘျီ မ့ၢ်ကဘၣ်တၢ်မၤဒီးကၠိသရၣ်တဂၤအံၤကကလဲၣ် ခီပညီပှၤကသုးကွံာ်အီၤလၢကၠိလၢအဂၤတဖျၢၣ်ဃီဧါ, မ့တမ့ၢ်ဘၣ်ဃီမ့ၢ်ပှၤကနီၣ်စံၣ်ဖးထီထီၣ်လိာ်အီၤခီဧါ, ကကန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်န့ၣ်လီၤ. ဒီးတၢ်ပှၤဖိသၣ် 7 နံၣ်ဒုးအနီၢ်တဒိၣ်ဒံးဘၣ်စ့ၢ်ကီး ဒီးမ့မ့ၢ်ပှၤဖိသၣ်လၢ အအီၣ်ကူၣ်ဝံၣ်ဒုးလီၤတံၢ်လီၤ ယဆိကမိၣ်သးမ့ၢ်ထံၣ်ဝဲဒၣ်ကကန့ၣ်ဒီး ကအီၣ်ဝဲဒၣ်တၢ်ခီ, ဝဲဒၣ်ဃီပဖိနီၢ်ဆံးအဃိန့ၣ်ဒီး ပထံၣ်တၢ်ကစီၣ်ကါအံၤမၤသး လီၤသးဘၣ်ဒိက့ၤ, ဒီးတနီၤနီၤဒီးမ့ၢ်တဲလိၤလိၤ အမိၢ်ပၢ်စ့တအိၣ်ဘၣ်စ့ဃဲၤ အအိၣ်ဒၣ်ဃီတၢ်တခါန့ၣ် ပဘၣ်နၢ်ပၢၢ်က့ၤ, ဒီးယဆိကမိၣ်သးကၠိသရၣ်နာ်က့ဒီး အကြၢးဘၣ်လၢအသူၣ်ကလဲၤသးကလဲၤတစဲးဖိ, ဘၣ်မနုၤအဃိသတးလဲၣ် နမ့ၢ်ကၠိသရၣ်မုၣ်တဂၤ နသိၣ်လိပှၤဖိသၣ် အနံၣ်သ့ၣ်တဖၣ်အနံၣ် ပှၤဖိသၣ်ဒီဒူၣ်ဒီထၢ, ကြၢးဘၣ်လၢနတၢ်အဲၣ်ဘၣ် နတၢ်သးကညီၤဘၣ်ပှၤဖိသၣ်ကအိၣ်က့ၤ, ပှၤဖိသၣ်အီၣ်နကိၣ်တလိၣ်နတီၢ်တပျုာ်အီၤတုၤလၢ အဘီးပာ်ညီ အဘီးပာ်ထီၣ်ဂီၤကဘျီ ယကနၣ်တၢ်တမ့ၢ်လီၤတက့ၢ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢဒုးကဲထီၣ်တၢ်သူၣ်ဘၣ်ဒိတၢ်သးဘၣ်ဒိလၢပှၤ နၢ်ဟူဘၣ်တၢ်ကစီၣ်သ့ၣ်တဖၣ်ဖးဒိၣ်ညါ ဒီးယဆိကမိၣ်သးလၢ ပှၤလၢအသးကညီၤဘၣ်ဖိသၣ်တဂၤအံၤန့ၣ်ဒီး ကလဲၤအိၣ်သကိးဖိသၣ်တဂၤအံၤဒၣ်ဃီ, ကလဲၤကၠီၤန့ၢ်ဝဲကိၣ်ဧါ ကလဲၤမၤစၢၤဝဲဒၣ်ကျိၣ်စ့ဧါ ယဆိကမိၣ်သးကအိၣ်တနီၤမး, ဒ်သိးခါဆူညါဒီး သုတဘၣ်တၢ် ပကတဲကလဲၣ်တီအီၤလၢကၠိသရၣ်လၢတဂ့ၤ, မ့တမ့ၢ်ဘၣ်ခီန့ၣ်ဒီး တနံၤဂီၢ်တနံၤဂီၢ်ဒီး ကလဲၤကၠီၤဘၣ်က့ၤ လၢကလဲၤပှ့ၤအီၣ်ဘၣ်ဝဲဒၣ်ကိၣ်လၢကၠိအဂီၢ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.